ကဲ ကဲဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး အဝဲပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤန့ၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ สำนักข่าวชายขอบ အဝဲလဲၤကွဲးကဒီးဝဲဒၣ်တၢ်ဂ့ၢ်တၢ်ကျိၤလၢအပူၤကွံာ်လၢယတဲပၠးတံၤသကိးသ့ၣ်တဖၣ်လၢညါတဘျီဘၣ်ဃးဒီး အဝဲဒၣ် internet အဂ့ၢ်အကျိၤလၢဘၣ်တၢ်ကွံနုာ်ဟုၣ်ဝဲဒၣ် လၢစွ့ၤကိၢ်ကိၣ်ဒီးလၢ KK Park သ့ၣ်တဖၣ်န့ၣ် အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဝဲပှၤဘၣ်မူဘၣ်ဒါလၢ တၢ်ဆဲးကျိးဆဲးကျၢလၢယိၤကီၢ်တကပၤ ပှၤဘၣ်မူဘၣ်ဒါပဒိၣ်သ့ၣ်တဖၣ်န့ၣ် အသုဝဲဟဲလီၤဆှၣ်ကဒီးဝဲဒၣ် ဟဲလီၤကွၢ်ကဒီးဝဲဒၣ်တၢ်အိၣ်သး လၢထံဆၢကီၢ်ဆၢဖဲမဟါတနံၤတပျၢ်ကဒီး အတၢ်ကစီၣ်ခိၣ်တီန့ၣ် Transborder News ကွဲးဝဲဒၣ်လၢယိၤကျိာ်တဲဝဲ กสทช. ขู่เพิกถอนใบอนุญาตผู้ประกอบการ ทำผิดส่งสัญญาณโทรศัพท์ข้ามแดนไปแหล่งอาชญากรรมริมแม่น้ำเมย เผยกำลังตรวจสอบเข้ม ทำไมหันเสาออกไปประเทศเพื่อนบ้าน ပှၤဘၣ်မူဘၣ်ဒါတဒူၣ်န့ၣ် ယကကိးကညီဒီပုၢ်ဒီဝဲၢ်လၢယိၤအတၢ်ကတိၤလီၤ ကိးဝဲ กสทช. တဲဝဲဒၣ် กสทช. ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဟ့ၣ်ပလီၢ်ဝဲဒၣ်ပှၤ connection ပှၤ phone အကစၢ်သ့ၣ်တဖၣ်န့ၣ် တဲဝဲဒၣ်လၢ သုမ့ၢ်မၤတၢ်ကမၣ်ဘၣ်ထွဲဘၣ်ဃးလိာ်သးဒီး သု လၢအပူၤကွံာ်န့ၣ်ဒီးအပျံၤန့ၣ်ဒုးလၢဘၣ်တၢ်ဆှၢဃီၤန့ၣ် ဘၣ်တၢ်ဒီၣ်တဲာ်ကွံာ်လၢာ်လံ. ခါခါန့ၣ် အိၣ်တ့ၢ်က့ၤလၢ phone လၢအိၣ်ဒီးအတၢၣ်သ့ၣ်တဖၣ် connection လၢဘၣ်တၢ်ဆှၢနုာ်ဃီၤဝဲဒၣ်သ့ၣ်တဖၣ်န့ၣ် ခါခါအံၤန့ၣ် ပှၤဘၣ်မူဘၣ်ဒါ กสทช. န့ၣ် အဝဲတဲဝဲဒၣ်ဘၣ်မနုၤအဃိသတးလဲၣ် လၢသု phone အတၢၣ်သ့ၣ်တဖၣ်န့ၣ် သုဘၣ်ဃၣ်ဃီၤအခိၣ်လၢကိၢ်ကိၣ်လၢ KK Park လဲၣ်. အဝဲန့ၣ်ဒုးအိၣ်ထီၣ်ဝဲဒၣ်တၢ်သံကွၢ်ကကန့ၣ် ခီပညီန့ၣ် အဲၣ်ဒိးတဲဝဲဒၣ် နမ့ၢ်မၤကန့ၣ်န့ၣ် မ့ၢ်ဝဲဒၣ် နမၤကမၣ်ကီၢ်ကၠီၣ်တဲၣ်အတၢ်သိၣ်တၢ်သီစ့ၢ်ကီးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲမဟါ 15 5 2024 န့ၣ်ဒီး ပှၤဘၣ်မူဘၣ်ဒါလၢပကိးဝဲဒၣ် กสทช. န့ၣ် အမံၤဝဲဒၣ်လၢ ไตรรัตน์ วิริยะสิริกุล အဝဲမ့ၢ်ဝဲဒၣ်ခၢၣ်စးလၢ กสทช. န့ၣ် အဝဲဟဲလီၤဝဲဒၣ်လၢထံဆၢကီၢ်ဆၢ ဟဲကွၢ်ဟုၣ်ဝဲဒၣ် phone အတၢၣ်လၢညါန့ၣ် ယတဲပၠးလံတဘျီ လၢ phone အတၢၣ်သ့ၣ်တဖၣ်န့ၣ် အတၢၣ်ပှဲၤဆံးလဲၣ် ယတိၢ်တန့ၢ်လၢၤဘၣ် အဝဲဟ့ၣ်ဝဲဒၣ် ဟ့ၣ်ပလီၢ်ဝဲ တဲဝဲဒၣ် သုကဘၣ်ပတုာ်ကွံာ် သု အဝဲ phone အ connection လၢသုဘၣ် လၢသုကဆှၢဃီၤလၢန့ၣ်တကပၤန့ၣ် သုဘၣ်ပတုာ်ကွံာ်အီၤ. အဃိတၢ်တဝီညါအံၤ အဝဲဟဲလီၤဆီကွၢ်ဟုၣ်ဝဲဒၣ် အဝဲဟဲကွၢ်ဝဲဒၣ်ဃဲဃဲဃဲကလး သူဝဲဒၣ်မီတကါလၢ အဟးထိၣ်ကွၢ်ဝဲဒၣ် phone အ connection သ့ၣ်တဖၣ်လၢမဲဆီးတၢ်ပၢ လၢမဲၢ်ရမၣ်တၢ်ပၢ တဲဝဲဒၣ် phone အတၢၣ်သ့ၣ်တဖၣ်န့ၣ် ပှဲၤတၢၣ်လဲၣ်ဒုး ယတိၢ်တန့ၢ်လၢၤဘၣ် တဲဝဲ တုၤမ့ၢ်လၢအဝဲဟဲလီၤဒီးဃိထံဘၣ်ဝဲဒၣ်ဘျီန့ၣ် သ့ၣ်ညါဘၣ်ဝဲဒၣ်လၢ phone အတၢၣ်သ့ၣ်တဖၣ်န့ၣ် တဘၣ်တၢ်ဆှၢဃီၤ connection လၢန့ၣ်တကပၤလၢၤဘၣ်. အဝဲန့ၣ်ဒုးအခီပညီ ကစထချ အပှၤဘၣ်မူဘၣ်ဒါန့ၣ်ဒုး အသးမုာ်ထီၣ်တစဲးဖိ ဘၣ်မနုၤအဃိသတးလဲၣ် ဒ်သိးတဟ့ၣ်ပလီၢ်ဝဲဒၣ်လၢညါတဘျီန့ၣ် အိၣ်ဒီးတၢ်မၤထွဲဝဲဒၣ်ကစီဒီန့ၣ်လီၤ. ယိၤတဲဝဲဒၣ်လၢ พบว่าการหันหน้าออกไปยังฝั่งในพื้นที่ส่วยโกโก ฝั่งประเทศเมียนมา มีการระงับสัญญาณในพื้นที่ทุกจุดแล้ว ဘၣ်တၢ်ပတုာ်ဃာ် phone အ connection လၢဘၣ်တၢ်ဆှၢနုာ်ဃီၤဝဲဒၣ်လၢန့ၣ်တကပၤခဲလၢာ်လံ. ကဲ အဝဲန့ၣ်ဒုး ပှၤဘၣ်မူဘၣ်ဒါဟဲထံၣ်ဘၣ်ဝဲဒၣ်ကန့ၣ်ဘျီဒီးအသးမုာ်လီၤ. အဝဲတဲဝဲဒၣ်ဒ်အံၤ phone အတၢၣ်လၢအိၣ်ဆီလီၤသး လၢထံဆၢကီၢ်ဆၢန့ၣ် ခဲလၢာ်န့ၣ် အိၣ်ဝဲဒၣ် 84 တၢၣ် လၢတၢ်လီၢ်န့ၣ် အဝဲဒၣ်နွံတီၤတဲဝဲဒၣ်ဒ်န့ၣ် တဲဝဲ ပှၤဘၣ်မူဘၣ်ဒါ phone အကစၢ် မ့ၢ် DTAC မ့ၢ်ဂ့ၤ မ့ၢ် True မ့ၢ်ဂ့ၤ AIS မ့ၢ်ဂ့ၤ အတၢၣ်န့ၣ်အိၣ်ဒံးတခါခံခါညါ ပှၤသ့ၣ်တဖၣ်အံၤန့ၣ် တဲဝဲဒၣ်လၢဃ့ဝဲဒၣ်အခွဲး လၢကဆီလီၤဝဲဒၣ်အ connection အတၢၣ်န့ၣ် ဘၣ်ဝဲဒၣ်တၢ်သိၣ်တၢ်သီမူးမူးနီၢ်နီၢ်လီၤ. လဲၤဃ့ဝဲဒၣ်ခွဲးန့ၣ် ဃ့ဝဲဒၣ်ဘၣ်မူးမူးနီၢ်နီၢ် ဘၣ်ဆၣ်သနာ်က့ နဃ့ဝံၤဘျီန့ၣ် န phone အမဲာ်သၣ်န့ၣ် အ connection လၢကပြိဃီၤတၢ် ကပြိဃီၤကဒါက့ၤလၢယိၤကီၢ်ပၤန့ၣ် နလဲၤဒုးပြိဃီၤလၢန့ၣ်တကပၤ တဲဝဲဒၣ်ကကန့ၣ် အဃိသတးဒီးန့ၣ် တဲဝဲဒၣ် နသ့ၣ်ညါ နမ့ၢ်ဆှၢဃီၤ phone အ connection လၢန့ၣ်တကပၤန့ၣ် ပှၤလၢန့ၣ်တကပၤန့ၣ် အခီပညီအဲၣ်ဒိးတဲဝဲပှၤလၢအမၤ online လံအီၣ်လီအီၣ်ဆၣ်သ့ၣ်တဖၣ်န့ၣ်ဒီး တဲဝဲကသူဝဲဒၣ် န phone အ connection သ့ၣ်တဖၣ်အံၤ လၢတၢ်လံၣ်အီၣ်လီအီၣ် အဝဲန့ၣ် တဲဝဲဒၣ်ကဘၣ်ဒိဘၣ်ထံးဝဲထံကီၢ် တၢ်ဘၣ်ဘျုး, ဝံၤဘျီန့ၣ်ဒီးကဘၣ်ဒိဘၣ်ထံး ဒ်သိးဒီးနဆီၣ်ထွဲပှၤလၢအလံၣ်အီၣ်လီအီၣ်ဆၣ်သ့ၣ်တဖၣ်, အဝဲန့ၣ်ကဒုးဟးဂီၤဝဲဒၣ်ထံကီၢ်အမံၤစ့ၢ်ကီးန့ၣ်လီၤ. အဝဲန့ၣ်ပှၤဘၣ်မူဘၣ်ဒါကတိၤရှဲပၠးဝဲဒၣ်ဒ်န့ၣ်, ဝံၤဘျီန့ၣ် အဝဲတဲဝဲဒၣ်ဒ်အံၤ, တြဲရၣ် ကီစထီၣ် ပှၤဘၣ်မူဘၣ်ဒါန့ၣ် တဲဝဲဒၣ်တၢ်ဆၢကတီၢ်ဘၣ်လံ လၢပှၤ phone ကစၢ်သ့ၣ်တဖၣ်န့ၣ် ကဘၣ်ထုးကွံာ်ဝဲဒၣ်အ phone တၢၣ်သ့ၣ်တဖၣ် ဝံၤဘျီန့ၣ်ဒီး တဲဝဲဒၣ်လၢကဘၣ်ဒုးသ့ၣ်ညါစ့ၢ်ကီး ကီစထီၣ် လၢတၢ်ဆၢကတီၢ်အသီ 30 တုၤလၢ 45 သီအတီၢ်ပူၤ, ပှၤတဂၤလၢ်လၢ်လၢမ့ၢ်တဒိကနၣ်ဝဲဒၣ်ဘၣ်န့ၣ် ကဘၣ်တၢ်ထုးကွံာ်ဝဲဒၣ် license, တုၤမ့ၢ်လၢန license တအိၣ်လၢၤဘျီ နမၤတၢ်တသ့လၢၤဘၣ်, အပတီၢ်တုၤလၢန့ၣ်ညါ တဲဝဲဒၣ်ဒ်န့ၣ်, ဝံၤဘျီန့ၣ် ကဘၣ်ဟ့ၣ်ဝဲဒၣ်တၢ်ဆၢကတီၢ်အသီ 30 တုၤလၢ 45 သီဝံၤဘျီန့ၣ် ကီစထီၣ် ကဘၣ်ဟဲလီၤကွၢ်ဝဲဒၣ်တဘျီကဒီး, တၢ် 84 တၢၣ်န့ၣ် မ့ၢ်ဘၣ်တၢ်ထုးကွံာ်ဝဲဒၣ် လီၤတံၢ်လီၤဆဲးစ့ၢ်ကီးဧါ. အဝဲန့ၣ်ပှၤဘၣ်မူဘၣ်ဒါန့ၣ် အဝဲတဲဖျါထီၣ်ဝဲဒၣ်ဒ်န့ၣ်, ဝံၤဘျီန့ၣ် အဝဲဒၣ် ဃ့ဝဲဒၣ် ဃ့ကညးဝဲဒၣ်လၢပှၤကဲ phone ကစၢ်သ့ၣ်တဖၣ်န့ၣ် ဒ်သိးယတဲမုၢ်ကီၢ်န့ၣ် DTAC မ့ၢ်ဂ့ၤ AIS မ့ၢ်ဂ့ၤ True သ့ၣ်တဖၣ် မ့ၢ်ဂ့ၤန့ၣ် အဝဲဒၣ်ဃ့ဝဲဒၣ်လၢကထုးကွံာ်ဝဲဒၣ် အ phone အတၢၣ်လၢအအိၣ်ဆီလီၤသးလၢထံဆၢကီၢ်ဆၢသ့ၣ်တဖၣ်န့ၣ် ကိးထူၣ်ဒဲးတဲဝဲဒၣ် လၢတၢ်လီၢ်လၢအဝဲ အလိၤလီၤဝဲဒၣ်အသးဒီး အဝဲ စွ့ၤကိၢ်ကိၢ်မ့ၢ်ဂ့ၤ KK Park သ့ၣ်တဖၣ်မ့ၢ်ဂ့ၤန့ၣ် သုကဘၣ်ထုးကွံာ်အီၤကိးထူၣ်ဒဲး တဲဝဲဒၣ်နမ့ၢ်ဘၣ်ကွၢ်ကဒါက့ၤကျဲလၢအဂၤတဘိန့ၣ်ဒုးမ့ၢ် တဲဝဲဒၣ်ပနၢ်ပၢၢ်လၢသုတၢ်ဟဲနုာ်အိၣ် ဘၣ်ဃးဒီးခီဖျိလၢသုန့ၢ်ဘၣ် ကျိၣ်စ့လၢပှၤသူဝဲဒၣ်လၢန့ၣ်တကပၤ phone connection ဒီး သုန့ၢ်ဘၣ်ကျိၣ်သုန့ၢ်ဘၣ်စ့ ဘၣ်ဆၣ်သနာ်က့ တဲဝဲဒၣ်သုဘၣ်ကွၢ်စ့ၢ်ကီး တၢ်လၢ ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အဂီၢ်, လၢပှၤကီၢ်ကၠီၣ်တဲၣ်တကပၤန့ၣ် တဲဝဲဒၣ်အသူဝဲသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤ, ဘၣ်ကိၢ်ဘၣ်ဂီၤဒ်လဲၣ်န့ၣ် တဲဝဲဒၣ်ဒ်အံၤ, ဖဲသုလဲၤဃ့ phone လၢသုကလဲၤဆီထီၣ်ဝဲဒၣ် phone အတၢၣ်အဆၢကတီၢ်ခါန့ၣ် သုတဲလၢ ယကလဲၤဆီလီၤန့ၢ်သဝီခံဖျၢၣ်သၢဖျၢၣ်အံၤ ကသူဘၣ်ဝဲဒၣ် phone အဂီၢ်, ခီပညီသဝီလၢယိၤကီၢ်နီၤ, သုလဲၤဃ့အခါန့ၣ် သုတဲလၢသုကမၢပှၤယိၤကီၢ် သဝီတဖျၢၣ်အခံဖျၢၣ်လၢအအိၣ်ဘူးလိာ်သး ကန့ၢ်သူဘၣ်ဝဲဒၣ်အဂီၢ်လီၤ. ဘၣ်ဆၣ်သနာ်က့ တဲဝဲဒၣ် တုၤမ့ၢ်လၢသုလဲၤဃ့ဝံၤဘျီ သုထီထီၣ်သု phone အတၢၣ်ဝံၤဘျီ သုဃၣ်ဂီၤခိၣ်လၢစွ့ၤကိၢ်ကိၢ်လၢ KK Park ဂီၤ တဲဝဲဒၣ်. အဃိသတးဒီးန့ၣ် သုတၢ်အခါန့ၣ် အတဘၣ်ဘၣ်. နဃ့ဝံၤဘျီန့ၣ် နလဲၤဃၣ်ဂီၤန phone connection လၢန့ၣ်တကပၤဃီ. အဃိန့ၣ် တဲဝဲဒၣ်သုတၢ်ပညိၣ်ကွၢ်စိန့ၣ် အတလိၤလိာ်သးဒီးသုတၢ်ဃ့ဘၣ်. သုဃ့လၢသုကမၤဘျုးပှၤလၢကီၢ်ကၠီၣ်တဲၣ်တကပၤ ကသူဘၣ်ဝဲဒၣ် phone အဂံၢ်ဆူၣ်ဆူၣ်အဂီၢ် ဘၣ်ဆၣ်သနာ်က့မ့ၢ်ဝဲသ့ဧါ တဲဝဲဒၣ်. နလဲၤဆှၢန့ၢ်လၢပှၤသ့ၣ်တဖၣ်န့ၣ်ဃီ အတလိၤလိာ်သးဒီးသုတၢ်ဃ့ထီၣ်ဘၣ်. အဃိန့ၣ် တဲဝဲဒၣ်အဝဲအံၤ မ့ၢ်ဝဲဒၣ်တၢ်လၢအကမၣ်တၢ်သိၣ်တၢ်သီလီၤတံၢ်လီၤဆဲးလီၤ. သုမ့ၢ်တဃၣ်လိာ် သုမ့ၢ်တကရီဘူးအဘၣ်ဘၣ်န့ၣ် တဲဝဲဒၣ် ကဘၣ်တၢ်ထုးကွံာ်ဝဲ သု license ဝံၤဘျီန့ၣ် သုမၤအီၣ်မၤအီက့ၤ ဘၣ်ဃးဒီးတၢ်ဆဲးကျိးဆဲးကျၢ အ connection ဒ်အံၤတသ့လၢၤဘၣ်. အဝဲန့ၣ် ကီၢ်စထီၣ် အပှၤဘၣ်မူဘၣ်ဒါဟ့ၣ်ပလီၢ်ဝဲဒၣ် phone connection သ့ၣ်တဖၣ် အကစၢ် ဟ့ၣ်ပလီၢ်ဝဲဒၣ်ကိးဒံကိးဂၤပြးကလးန့ၣ်လီၤ. ဝံၤဘျီန့ၣ် တဲဝဲဒၣ် ကီၢ်စထီၣ် လၢအရဲၣ်အဒ့နီၤ လၢအအိၣ်သူၣ်လီၤဝဲဒၣ်အသးလၢ ထံဆၢကီၢ်ဆၢလၢအံၤတကပၤန့ၣ် အဝဲဒၣ်ကပျၢ်လီၤဝဲဒၣ်အပှၤဘၣ်မူဘၣ်ဒါ ပှၤလၢအကဲဝဲဒၣ် technical သ့ၣ်တဖၣ်မ့ၢ်ဂ့ၤ, ပှၤလၢအသ့အဘၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အသုဝဲကဟးလူၤဆံးဟုၣ်ကွၢ် phone အ connection သ့ၣ်တဖၣ်တဘျီ လီၤတံၢ်လီၤဆဲးတဘျီကဒီး လီၤဆီဒၣ်တၢ် တၢ်လီၢ်လၢအအိၣ်ဝဲဒၣ်လၢမဲၢ်ရမၣ်ဒီးလၢမဲၢ်ဆီးအတၢ်ပၢသ့ၣ်တဖၣ်အံၤတဲဝဲ, ဘၣ်မနုၤအဃိသတးလဲၣ်န့ၣ် သုသ့ၣ်ညါ ပှၤသ့ၣ်တဖၣ်န့ၣ် အသူယိၤအ connection န့ၣ် လၢမနုၤအဃိလဲၣ်, သူဝဲဒၣ်လၢတၢ်လံၣ်တၢ်လီအီၣ် သုသ့ၣ်ညါတဲဝဲဒၣ်, ပှၤသ့ၣ်တဖၣ်န့ၣ် ဒုးကဲထီၣ်ပှၤအါဒံအါဂၤ ပှၤလၢအကထိလၢအကလး တၢ်ကီတၢ်ခဲ လံၣ်ဘၣ်တၢ်လံၣ်အီၣ်လီအီၣ်ပှၤသ့ၣ်တဖၣ်န့ၣ် အဃိသတးဒီးန့ၣ် တဲဝဲဒၣ်မ့ၢ်တၢ်မၤဟးဂီၤစ့ၢ်ကီးဝဲဒၣ် ကီၢ်ကၠီၣ်တဲၣ်အမံၤလၤသၣ်ကပီၤ တဲဝဲဒၣ်ဒ်န့ၣ်, အဃိသတးဒီးန့ၣ် သးကပျၢ်လီၤဟုၣ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် တုၤမ့ၢ်လၢတၢ်ဆၢကတီၢ်လၢာ်ဘျီန့ၣ်မး သုမ့ၢ်ပျၢ်ဟုၣ်ဃီၤသု phone အ connection န့ၣ်ဒုး လီၤတံၢ်လီၤ. သုကဘၣ်ဘျးတီတီ တဲဝဲဒၣ် အဝဲလူၤဆဲးကွၢ်ဝဲဒၣ် အခီပညီ connection ဖဲလဲၣ်တခါလဲၣ် မ့ၢ်ထီၣ်န့ၣ် တၢ်တခါန့ၣ်လီၤ ကဘၣ်ဘျးဝဲဒၣ်န့ၣ်လီၤ. တဲတုၤလၢတၢ်တခါအံၤဒီး ကနၣ်ဒီး ဘၣ်ဘျီဘျီဒီးမ့ၢ်ကဲ ဘၣ်ဘျီန့ၣ် နအိၣ်လၢယိၤသဝီလီၤတဲနၤ phone တအိၣ်ဖဲနခီၣ်ထံးလီၤ တဲနၤ နလဲၤမၤစၢၤတၢ်လၢထံဆၢကီၢ်ဆၢန့ၣ် နတဲတၢ်ဒီးပှၤဂၤန့ၣ် နကနၣ်တသ့လၢၤဘၣ် တၢ်တဆူၣ်ဘၣ် တၢ်လီၢ်ခၢးဝဲတၢ်အလဲၤဆူၣ်ကဒါက့ၤလၢန့ၣ်တကပၤဃီ တၢ်ကွၢ်စး အဃိသတးဒီးန့ၣ် ဘၣ်ဒိဘၣ်ထံးဝဲဒၣ်ပှၤကညီလၢယကပၤပၢပၢယၤဒီး ဒီးဆီတဘ့ၣ်ဒီး ယတဲတၢ်တထံၣ်ထံၣ်မၤဂၤဝဲတထံၣ်ထံၣ် အဃိသတးဒီးန့ၣ်ဒီး ဒ်သိးဒီး ကစထช ပှၤဘၣ်မူဘၣ်ဒါတဲဝဲဒၣ်န့ၣ်လီၤ. သုဃ့ထီၣ်အခါန့ၣ် သုဃ့လၢပှၤယိၤကီၢ်အဂီၢ် လၢဒူသဝီလၢအိၣ်လၢထံဆၢကီၢ်ဆၢသ့ၣ်တဖၣ်အဂီၢ် ကတၢၢ်ကတၢၢ်ဘျီန့ၣ် သုဃ့ထီၣ်ဘျီ သုလဲၤပျၢ်ဃီန့ၣ်လၢစွ့ၤကိၢ်ကိၢ်လၢ KK Park တဲဝဲ အဝဲန့ၣ် မ့ၢ်တၢ်မၤကမၣ်ဝဲဒၣ်တၢ်သိၣ်တၢ်သီ ဖးန့ၢ်ဖးပံၤလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲဒၣ်လၢအကတၢၢ် တဲဝဲဒၣ် ပှၤ phone အ connection သ့ၣ်တဖၣ် DTAC မ့ၢ်ဂ့ၤ True မ့ၢ်ဂ့ၤ AIS မ့ၢ်ဂ့ၤသ့ၣ်တဖၣ်န့ၣ် သုမ့ၢ်မၤကမၣ်တၢ်သိၣ်တၢ်သီဒ်အံၤ သုတၢ်သကဲးပဝး လၢမ့ၢ်မၤကမၣ်ဝဲဒၣ်တၢ်သိၣ်တၢ်သီဒ်အံၤန့ၣ် တလီၤဆီဒီးသုဆီၣ်ထွဲ ပှၤလၢဟးလံၣ်အီၣ်လီအီၣ်တၢ်လၢ online ပူၤသ့ၣ်တဖၣ်ဘၣ်, တလီၤဆီဒီးသုဆီၣ်ထွဲပှၤလၢကတၤကျိၣ်တၤစ့လၢ online ပူၤအဂီၢ်သ့ၣ်တဖၣ်ဘၣ်, တလီၤဆီဒီး သုဆီၣ်ထွဲပှၤလၢကမၤလဲၣ်မၤကၤ တၢ်ဖိတၢ်လံၤလၢအကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ်ဘၣ်, တလီၤဆီဒီးသုဆီၣ်ထွဲ တၢ်ကမၤလဲၣ်မၤကၤ ကသံၣ်ကသီ တၢ်မၤလဲၣ်မၤကၤပှၤကူပှၤကညီ တၢ်မၤအၢမၤသီ တၢ်မၤကဆှီထီၣ်က့ၤစ့လၢအသူသ့ၣ်တဖၣ် တလီၤဆီဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တၢ်မ့ၢ်ထံၣ်န့ၢ်သုမၤကမၣ်ဒ်အံၤခါဆူညါ ကဘၣ်တၢ်လိာ်ဘၢလိာ်ကွီၢ်သုတုၤလီၤတီၤလီၤန့ၣ်လီၤ. အဝဲန့ၣ်ပှၤဘၣ်မူဘၣ်ဒါသ့ၣ်တဖၣ် ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. နၤ မၤပျးကွၢ်တထံၣ်နၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, ဒ်သိးဒီးပသ့ၣ်ညါဘၣ်အသိးန့ၣ်ဒီး ပှၤလၢဘၣ်တၢ်လံၣ်အီၣ်လီအီၣ်အီၤသ့ၣ်တဖၣ်န့ၣ် အိၣ်ဒံးဂီၢ်မုၢ်ဂီၢ်ပၤလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ပထံၣ်ဘၣ်လၢတနီၤနီၤ ဘၣ်တၢ်လံၣ်အီၣ်လီအီၣ်စၢၤတလၢလၢ ဟီၣ်ခိၣ်တမ့ၢ်လၢအဘူးလိာ်သးဒီးယိၤကီၢ်နီတစဲးဘၣ် လူၤဆါကျးဒါကလၤ ဘၣ်တၢ်လံၣ်အီၣ်လီအီၣ် တၢ်လူၤဃုသ့ၣ်ညါ ဃုသ့ၣ်ညါ ဃုသ့ၣ်ညါကဒါက့ၤ အခီၣ်ထံးခီၣ်ဘိဝဲအိၣ်လၢယံၤခီ လၢစွ့ၤကိၢ်ကိၢ် တဲဝဲဒၣ်လၢ KK Park တၢ်ကွၢ်ဆးလၢကၠီ အဝဲန့ၣ်အခီပညီပကတဲတ့ၢ်မးလၢ မ့ၢ်ဝဲဒၣ်တၢ်လီၢ်တတီၤ လၢအမံၤဟူဝဲဒၣ် အမံၤဟူလၢတမ့ၢ်လၢအဂ့ၤဘၣ်မး လၢအအၢအသီလၢအတဂ့ၤတဝါဘၣ်တကပၤန့ၣ် ဟူဝဲဒၣ်လၢဟီၣ်ခိၣ်ဒီဖျၢၣ်ကလးန့ၣ်လီၤ. အဝဲအံၤန့ၣ်ဒီး ခိးကွၢ်ကဒါက့ၤတဘျီကဒီး ဒီးတၢ်မ့ၢ်မၤသးကါန့ၣ်ဒုးဘၣ်တဘၣ်ပ အဝဲဒၣ်လဲၤဟ့ၣ်တၢ်မၤစၢၤ ယဲဒၣ်ဒ်ယတလဲၤဘူးဒီးအဝဲ KK Park ဒီး စွ့ၤကိၢ်ကိၢ်နီတခီဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး လၢကညီကီၢ်တၢ်လီၢ်ဘၣ်တတီၤတီၤန့ၣ်ဒီး အဝဲ phone အ connection တုၤဒီး ဂ့ၤဒုးဂ့ၤတမျိုးက့ လၢပလဲၤဟ့ၣ်တၢ်မၤစၢၤဒီး ပတဲသကိးဘၣ်တၢ်ဒီးတမူတကိး ဒ်သိးဒီးယဲဒၣ်န့ၣ် ယမ့ၢ်လဲၤခီဃီလၢန့ၣ်ပၢ် အါတက့ၢ်လၢ ယမါဘၣ်ယိၣ်တၢ်လၢယဂီၢ် အဃိသတးဒီး phone အ connection မ့ၢ်အိၣ်န့ၣ် ယဘၣ် report ယဘၣ်ဒုးသ့ၣ်ညါအီၤ လၢယအိၣ်ဖဲလဲၣ်ဖဲလဲၣ်, မ့ၢ်လၢ connection မ့ၢ်တအိၣ်ဘၣ်ဒီး ဘၣ်ခိးဟဲက့ၤတုၤလၢယိၤကီၢ်တကပၤမးလီၤ. တမံၤဂ့ၤတလါဂ့ၤ အဝဲန့ၣ် ဘၣ်ဃးဒီးတၢ်ဂ့ၢ်ပိာ်ထွဲထီၣ်အခံလၢ internet လၢဘၣ်တၢ်ကွံဟုၣ်ဝဲဒၣ် လၢစွ့ၤကိၢ်ကိၢ် ဒီးလၢ KK Park ဖဲအပူၤကွံာ်န့ၣ်လီၤ. တဝီညါအံၤန့ၣ်ဒီး internet အပျံၤဒုးတအိၣ်လၢၤဘၣ်. အဝဲလူၤန့ဆူၣ်ကဒါက့ၤဝဲဒၣ်လၢ phone အတၢၣ်လၢအရၤလီၤဝဲအ connection သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် Trans Border News လၢတဝီညါအံၤ ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.